မုၢ်ဆါအ့ဖြ့လါထီၣ်သီ 20 တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် မၠၣ်ဝတံၣ်ကီၢ်ဆၣ် KNU သုးက့ 7 ပဲလီၢ်ကဝီၤ သုးမီၤစိရိၤပှၤသုးဖိသုးတၢ်လီၢ်ကဝီၤလၢ မီၤဖးသူသုးတၢ်လီၢ်ကဝီၤန့ၣ် KNLA တီခိၣ်ရိၣ်မဲ PDF ပာ်ဖှိၣ်ပှၤသုးဖိသ့ၣ်တဖၣ် အ့ဖြ့လါထီၣ် 18 သီအနံၤ စးထီၣ်ဒုးဝဲဒီး အ့ဖြ့လါထီၣ် 19 သီအနံၤ မုၢ်နၤခီအဆၢကတီၢ်မၤန့ၢ်ဝဲသုးတၢ်လီၢ်ကဝီၤန့ၣ်လီၤ. သုးတၢ်လီၢ်ကဝီၤန့ၣ် အိၣ်ဖဲယိၤကီၢ်ဒီး ကညီကီၢ်စဲၣ်အဆၢအဘူးဘူးတၢ်လီၢ်ကဝီၤတဖျၢၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် တၢ်ဒုးဆၢကတီၢ် ဘၣ်ဒိဘၣ်ထံးအသံအိၣ်ဒီး တနီၤန့ၣ်ထီၣ်တဃ့ၢ်အိၣ်န့ၣ်လီၤ. သုးမီၤစိရိၤပှၤသုးဖိအိၣ်န့ၣ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ် မၤန့ၢ်ဝဲတၢ်စုတၢ်ကဝဲၤတနီၤအိၣ်န့ၣ်လီၤ. တၢ်ဒုးအဆၢကတီၢ်န့ၣ် သဝီဖိသ့ၣ်တဖၣ် ဘၣ်ထီၣ်တဃ့ၢ်မှံဟးဖျိးလၢယိၤကီၢ်တခီပၤအိၣ် 215 ဂၤန့ၣ်လီၤ. ကညီဒီကလုာ်စၢဖှိၣ် KNU ပဲလီၢ်ကဝီၤ အ့ဖြ့လါထီၣ် 18 သီ ဂီၤခီ 9 နၣ်ရံၣ် 6 မံးနံးဆၢကတီၢ် လဲၤဒိၣ်ကီၢ်ဆၣ် သုးမီၤစိရိၤအသုး ခလရ 264 သုးရိၣ်ပှၤသုးဖိခးလီၤတၢ်လၢကျိဖးဒိၣ်ခံဖျၢၣ် လီၤတဲာ်လၢ ယ့ၣ်ဒ့ကိအသဝီအကိးညါပူၤအဃိ အသး 43 နံၣ် စီၤမျိုးသန့် သံကွံာ်ဒီး ဟံၣ်ဃုဖျၢၣ် စဲးကဲးခံစိ ထီၣ်လါကၠံတစိ ဘၣ်ဒိဟးဂီၤကွံာ်အိၣ်န့ၣ်လီၤ. အ့ဖြ့လါထီၣ် 18 သီ ဂီၤခီ 9 နၣ်ရံၣ် 5 မံးနံးဆၢကတီၢ် သုးမီၤစိရိၤအ jet fighter တစိ ဟဲတ့ၢ်လီၤမ့ၣ်ပိၢ်လၢ နိၣ်ဂီၤအသဝီအကပၤအဃိ ထီၣ်တဒုဒီးကျီၢ်ခံဒုဘၣ်ဒိအိၣ်န့ၣ်လီၤ. အ့ဖြ့လါထီၣ် 16 သီ ဂီၤခီ 8 နၣ်ရံၣ် မံးနံး 30 ဆၢကတီၢ် မုၢ်ကီၢ်ဆၣ် သုးမီၤစိရိၤအသုး ခမရ 351 သုးရ့ၣ်ပှၤသုးဖိ ခးလီၤတၢ်ကျိဖးဒိၣ်တဖျၢၣ်လၢ ထီၣ်နံၣ်ကိအသဝီကိးညါပူၤအဃိ ဟံၣ်တဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. လၢကစီၣ်လၢခံတတီၤ တၢ်ကဲထီၣ်အသးလၢ ကရ့ၣ်နံၤကီၢ်စဲၣ် ဖဲကိၣ်ကီၢ်ဆၣ် မိၢ်ပၠဲအဝ့ၢ်ကိးညါပူၤ အ့ဖြ့လါထီၣ် 19 သီ ဂီၤခီ 5 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိအဂၤ 100 အသုးရ့ၣ် ခမရ 422 အပှၤသုးဖိသ့ၣ်တဖၣ်ဟဲထီၣ်အဃိ ယိၤကရ့ၣ်နံၤစကဲလီၢ်ကဝီၤ ယိၤစးကဆီသုးဒ့ နီၣ်ဂံၢ် 1 ဗျူဟာ အပှၤသုးဖိ ကရ့ၣ်နံၤအကလုာ် ဂၢၤသးအသုးမုၢ် KNDF အပှၤသုးဖိပာ်ဖှိၣ်လီၤအသးသ့ၣ်တဖၣ် ဒုးဝဲဒီးတ့ၢ်လီၤမ့ၣ်ပိၢ်လၢ drone အဃိ သုးမီၤစိရိၤပှၤသုးဖိဘၣ်ဒိဘၣ်ထံးနးနးအိၣ် 15 ဂၤန့ၣ်လီၤ. သုးပာ်ဖှိၣ်ပှၤသုးဖိတခီပၤ ဘၣ်ဒိဘၣ်ထံးအိၣ်ခံဂၤဒီး အ drone ဟးဂီၤကွံာ်တစိအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် ဒဝဲၢ်ကီၢ်ရ့ၣ် ယိၤကီၢ်ဒီးကီၢ်ပယီၤအဆၢ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ ထံတၢ်ဗျူဟာသုးတၢ်လီၢ်ကဝီၤန့ၣ် အ့ဖြ့လါထီၣ် 19 သီ ဟါခီ 5 နၣ်ရံၣ် မံးနံး 30 ဆၢကတီၢ် KNLA သုးက့ 4 တီခိၣ်ရိၣ်မဲ ဒီး FFD အပှၤသုးဖိ သုးလီၢ်ကဝီၤ drone တၢ်သိၣ်လိစံၣ်လီၤအပှၤသုးဖိသ့ၣ်တဖၣ်ပာ်ဖှိၣ်လီၤအသး ဒုးဝဲဒီးတ့ၢ်လီၤမ့ၣ်ပိၢ်လၢ drone သ့ၣ်တဖၣ်အဃိ သုးမီၤစိရိၤအသုးမုၢ်အခိၣ်ဒီးအပှၤသုးဖိ သံအိၣ်အါမးဒီး မၤန့ၢ်ဝဲလၢသုးမီၤစိရိၤပှၤသုးဖိအကျိဒီးကျိချံဝၣ်သးသ့ၣ်တဖၣ်အါမးန့ၣ်လီၤ. ဗျူဟာအသုးတၢ်လီၢ်ကဝီၤန့ၣ် အ့ဖြ့လါထီၣ် 12 သီအနံၤ အဝဲသ့ၣ်စးထီၣ်ဒုးဝဲဒီး ဗျူဟာသုးတၢ်လီၢ်ကဝီၤကိးညါပူၤ အပှၤသုးဖိအိၣ်လၢအကယၤလၢအဘျဲၣ်န့ၣ်လီၤ. သုးတၢ်လီၢ်ကဝီၤအကိးညါပူၤန့ၣ် ကစၢၢ်တၢ်လုၢ်ခိၣ်ဒီတဘိ အသုးတၢ်လီၢ်ကဝီၤခဲလၢာ်ခဲဆ့အိၣ်သၢဖျၢၣ်ဒီးတၢ်ဒုးအတီၢ်ပူၤန့ၣ် သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်လၢ jet fighter ဝါထၢကဘီယူၤ K8W အကဘီယူၤဒီး MI-17 အကဘီယူၤသ့ၣ်တဖၣ် ဟဲခးစဲၤလီၤတၢ်အိၣ်န့ၣ်လီၤ. လၢတၢ်ဒုးအဃိ ထံခံလီၢ်ကဝီၤ ဝၤအီၣ်တၢ်ဖိသ့ၣ်တဖၣ်န့ၣ် ဘၣ်ထီၣ်တဃ့ၢ်မှံဟးဖျိးလၢယိၤကီၢ်တခီပၤအိၣ်န့ၣ်လီၤ. တနီသရံၣ်ကီၢ်ဒိၣ် သရက်ချောင်းကီၢ်ဆၣ် ယငဲအသဝီကိးညါပူၤ အ့ဖြ့လါထီၣ် 19 သီ ဂီၤခီ 11 နၣ်ရံၣ်ဆၢကတီၢ် တၢ်ဒုးတအိၣ်ဘၣ်. သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်အဃိ အသး 7 နံၣ်ဖိသၣ်တဂၤ အသးနံၣ် 50 လၢအဘျဲၣ်အပိာ်ခွါတဂၤ သံကွံာ်အိၣ်ဒီးသဝီဖိဘၣ်ဒိဘၣ်ထံးလွံၢ်ဂၤအိၣ်န့ၣ်လီၤ. ဟံၣ်သ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တဝဲၢ် မြစ်သိလ့ၣ် ကျဲမုၢ်ခိၣ်အဖီခိၣ် ဝ့ဝး ပလဲတၢ်လီၢ်ကဝီၤန့ၣ် အ့ဖြ့လါထီၣ် 18 သီအနံၤ သုးပာ်ဖှိၣ်ပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဝံၤအလီၢ်ခံ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် တၢ်လီၢ်ကဝီၤကပိာ်ကပၤသဝီသ့ၣ်တဖၣ်အကိးညါပူၤခံသီ အတီၢ်ပူၤ အသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးဖဲန့ၣ်ပံၤဒီး အ့လးသုးကဘီယူၤသန့တၢ်လီၢ်ကဝီၤန့ၣ် အ့ဖြ့လါထီၣ် 18 သီအနံၤ မုၢ်နၤခီ 8 နၣ်ရံၣ် 35 မံးနံးဆၢကတီၢ် ဘၣ်တၢ်လဲၤခးအီၤလၢ 107 မမ ရှီတဒိသၢဖျၢၣ်အိၣ်ဒီး ကဘီယူၤဝဲပာ်တၢ်လီၢ်ကဝီၤတဖျၢၣ်ဘၣ်ဒိဟးဂီၤမ့ၣ်အူအီၣ်ခဲလၢာ်အိၣ်န့ၣ်လီၤ. တကးဒံးဘၣ် ကဘီယူၤသန့လီၢ်ကဝီၤအကိးညါပူၤ ဝၤဟံးန့ၢ်တၢ်ဘံၣ်ဘၢ သ့ၣ်တဖၣ် ခိးကွၢ်အီၤဝဲဒၣ်လၢ camera တၢ်လီၢ်ကဝီၤတဖျၢၣ်နာ်က့ ဘၣ်ဒိဟးဂီၤကွံာ်ဒီး သုးမီၤစိရိၤပှၤသုးဖိဘၣ်ဒိဘၣ်ထံးခံဂၤအိၣ်န့ၣ်လီၤ. တကးဒံးဘၣ် ကဘီယူၤဃ့ၢ်အကျဲအခိၣ်ထီၣ် ဝးၡံန့ၢ်တၢ်ဘံၣ်ဘၢ သုးမီၤစိရိၤပှၤသုးဖိအိၣ်တၢ်လီၢ်ကဝီၤတဖျၢၣ်သနာ်က့ ဘၣ်ဒိဟးဂီၤကွံာ်ဒီး အပှၤသုးဖိဘၣ်ဒိဘၣ်ထံးလွံၢ်ဂၤအိၣ်န့ၣ်လီၤ. တၢ်ဒုးတဘျီအံၤန့ၣ် Bravery for Myanmar BWM ပှၤသုးဖိတီခိၣ်ရိၣ်မဲဝဲဒီး ကသ့နဲအပှၤသုးဖိသ့ၣ်တဖၣ်ဒုးဝဲအိၣ်န့ၣ်လီၤ. တကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် သဘ့ကၠ့ကီၢ်ဆၣ် ယ့ၣ်ထွဲအသဝီန့ၣ် သုးမီၤစိရိၤပှၤသုးဖိသ့ၣ်တဖၣ် အ့ဖြ့လါထီၣ် 19 သီ မုၢ်ဃ့ၢ်လီၤ 1 နၣ်ရံၣ်အဆၢကတီၢ် အသုးကဘီယူၤအိၣ်လၢ မိထံလးသုးကဘီယူၤသန့ Jet Fighter တစိၤ ဟဲတ့ၢ်လီၤမ့ၣ်ပိၢ်ခံဖျၢၣ်အဃိ သဝီဖိသံကွံာ်တဘျီဃီ 13 ဂၤဒီး ဘၣ်ဒိဘၣ်ထံး နးနးအကျါန့ၣ် သံအါထီၣ် 11 ဂၤ ခဲလၢာ်ခဲဆ့သံအိၣ် 24 ဂၤန့ၣ်လီၤ. ဘၣ်ဒိဘၣ်ထံးအိၣ်အဂၤ 30 လၢအဘျဲၣ်အိၣ်ဒံးဒီး ဘၣ်ဒိဘၣ်ထံးအကျါန့ၣ် ဘၣ်ဒိဘၣ်ထံးနးနးသ့ၣ်တဖၣ်အိၣ်အဃိ သဝီဖိကသံအါထီၣ်ကအိၣ်န့ၣ်လီၤ. သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်အဃိ ဟံၣ် 25 ဖျၢၣ် မ့ၣ်အူအီၣ်ဟးဂီၤကွံာ်ခဲလၢာ်အိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.